ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် မ့ၢ်ဝဲဒၣ်ကညီဒီကလုာ်မုၢ်နံၤ, ယိၤကိးဝဲဒၣ်လၢ วันชาติกะเหรี่ยงနီၤ, วันชาติ ကညီဒီကလုာ်မုၢ်နံၤန့ၣ်လီၤ. အဃိသတးဒီးန့ၣ်ဒီး အိၣ်ဒီးလံာ်ဟ့ၣ်ယုၢ်နီၤ, လံာ်ကွဲး လၢကညီတၢ်ထူၣ်ဖျဲးသုးမုၢ်ဒိၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အလံာ်တဘ့ၣ်နီၤ, ကွဲးဟ့ၣ်ယုၢ်ဝဲဒၣ်လၢကညီဒီကလုာ်အမုၢ်နံၤန့ၣ်လီၤ. ယကဖးပၠးတမူတကိးသ့ၣ်တဖၣ်မ့ၢ်ထီတစဲးဖိဝံသးစူၤနီၤ. ကွဲးဒၣ်ဒ်အံၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အလံာ်ဟ့ၣ်ယုၢ် ဆူ 2020 နံၣ် လါ February 11 သီ, ကညီဒီကလုာ်မုၢ်နံၤပှဲၤထီၣ် 72 နံၣ်, မုၢ်နံၤ 11 2 2020 အဝဲအံၤန့ၣ် မ့ၢ်ဝဲဒၣ်လၢသုးတကပၤနီၤ, ကွဲးလီၤဝဲဒၣ်လံာ်ဟ့ၣ်ယုၢ်န့ၣ်လီၤ. ကွဲးဝဲဒၣ်ဒ်အံၤ, ကညီခိၣ်နၢ်တဖၣ်ဒီး ကညီထံဖိကီၢ်ဖိကမျၢၢ်ဒီပုၢ်ဝဲၢ်ပိာ်မုၣ်ခွါခဲလၢာ်သ့ၣ်သုဧၢ, လါ February 11 သီ 2020 နံၣ် မုၢ်တနံၤအံၤ မ့ၢ်ဝဲကညီဒီကလုာ်အမုၢ်နံၤပှဲၤထီၣ်ဝဲ 72 နံၣ်န့ၣ်လီၤ. မုၢ်နံၤအံၤ မ့ၢ်ဝဲမုၢ်နံၤတနံၤလၢပကညီဒီကလုာ် မိၣ်န့ၢ်ဘၣ်က့ၤ ကညီကီၢ်အဂီၢ် ဒုးနဲၣ်ဖျါထီၣ်ဝဲပတၢ်ဃူတၢ်ဖိး, တၢ်သူၣ်ဆူၣ်သးဆူၣ် တၢ်ဟူးတၢ်ဂဲၤတဖၣ် ပှဲၤဝဲဒီးတၢ်သူၣ်ဒူသးဒူန့ၣ်လီၤ. ဒ်သိးပကန့ၢ်ဘၣ်က့ၤ ကညီထံကီၢ်အဂီၢ် စးထီၣ်လၢဟီၣ်ခိၣ်အတၢ်ဒုးခံဘျီတဘျီ ဝံၤဝဲအဆၢကတီၢ် ကညီဖိတဖၣ်ဃ့ထီၣ်အထံအကီၢ်န့ၣ်လီၤ. ဘၣ်ဆၣ် ဖဆပလ မီၤစိရိၤတဖၣ်တဲအၢတဲသီ ပကညီဖိတဖၣ်လၢပှၤလၢဃ့န့ၢ်အထံအကီၢ်န့ၣ် မ့ၢ်ဒၣ်ပှၤတဒူၣ်ဖိတထၢဖိအတၢ်မၤ, ကီၤလၤဝါ ပှၤမၤလဲၢ်အီၣ်ကီၢ် ဟ့ၣ်ဂံၢ်ဟ့ၣ်ဘါဆီၣ်ထွဲဝဲဒီး မ့ၢ်ဒၣ်ပှၤကဲကီၤလၤဝါအကုၢ်တဖၣ်န့ၣ်လီၤ. အခီပညီန့ၣ် အခီၣ်ထံးခီၣ်ဘိန့ၣ် ပပှၤကလုာ်လဲၤဃ့ထီၣ်ထံကီၢ်ကစီဒီ, ဘၣ်ဆၣ်နာ်က့ဒီး ဘၣ်တၢ်တဲပှၤလၢပမ့ၢ်ကီၤလၤဝါအကုၢ် ပှၤသ့ၣ်တဖၣ်မ့ၢ်ဒၣ်ပှၤတစဲးဖိလီၤ. အတၢ်ဟူးတၢ်ဂဲၤတၢ်လီၤ တဲဝဲ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, လၢတၢ်န့ၣ်အဃိ စးထီၣ်လၢ 1948 နံၣ် လါ February 3 သီ အနံၣ်န့ၣ် KNU ကညီဒီကလုာ်စၢဖှိၣ်ကရၢခိၣ်နၢ်တဖၣ် ကွဲးထီၣ်လံာ်ဆူ ဖဆပလ ပဒိၣ်အအိၣ် ဒီးအစဲးခံခွါ တမ့ၢ်အစဲးဘၣ် အစဲးခံကတၢၢ် တလးအတီၢ်ပူၤ 1948 နံၣ် လါမး 3 သီအနံၤန့ၣ် မ့ၢ်တၢ်စံးဆၢတဟဲနီတမံၤဘၣ်. တဟဲနီတမံၤ, မ့ၢ်တတူၢ်လိာ်ဝဲဘၣ်တခီ, တၢ်ကဟူးဂဲၤထီၣ်ဝဲဆူညါတပတီၢ်န့ၣ်လီၤ. လံာ်ပရၢလၢကညီခိၣ်နၢ်ဃ့ထီၣ် ကညီကီၢ်တဘ့ၣ်အဖီခိၣ်, ဒ်သိးဂ့ၢ်ကျိၤအထုးအစီ ကအိၣ်ဝဲအဂီၢ်, ကညီဖိအိၣ်လၢကီၢ်ပယီၤဒီဘ့ၣ်အပူၤ လိၣ်ဘၣ်ဝဲကညီကီၢ်အဃိ, လါ February 11 သီအနံၤန့ၣ် ကဟူးဂဲၤဒုးနဲၣ်ဖျါထီၣ်ဝဲကညီကမျၢၢ်အတၢ်ဘၣ်သး ဆူခူပူၤဝ့ၢ်ပူၤ တၢ်လီၢ်ကိးတီၤဒဲးန့ၣ်လီၤ. အခီပညီတၢ်တနံၤအံၤ ဖဲနံၣ်အဝဲန့ၣ်ဆၢကတီၢ်ခါန့ၣ်ဒီး ပှၤကညီကိးဂၤဒဲး အခီပညီလၢဝ့ၢ်ပူၤမ့ၢ်ဂ့ၤ, လၢဝ့ၢ်ချၢ လၢတီသါမ့ၢ်ဂ့ၤ, ဟဲပာ်ဖျါထီၣ်ဝဲဒၣ်သးဃူဃူဖိးဖိးနီၤ. လၢတၢ်န့ၣ်အဃိ ဒ်သိးဟီၣ်ခိၣ်ဒီဖျၢၣ်ကထံၣ်သ့ၣ်ညါဘၣ်ကညီဖိတဖၣ် အတၢ်မိၣ်န့ၢ်သးလီက့ၤအထံအကီၢ်ထဲလဲၣ်န့ၣ် ဒုးဖျါထီၣ်ဝဲလၢအတၢ်ဘၣ်သးလၢမုၢ်တနံၤအံၤ ပှဲၤဒီးတၢ်သူၣ်ဆူၣ်သးဆူၣ် ပှဲၤဒီးတၢ်ဃူတၢ်ဖိးန့ၣ်လီၤ. ပှၤကညီဖိသ့ၣ်တဖၣ်အတၢ်ဃူတၢ်ဖိးဒ်သိးအံၤ လၢကညီကလုာ်အတၢ်စံၣ်စိၤတဲစိၤပူၤ ပထံၣ်ဘၣ်ပနၢ်ဟူဘၣ်နီတဘျီဘၣ်. အါန့ၢ်အန့ၣ် ကညီဒုးနဲၣ်ဖျါထီၣ်အတၢ်ဘၣ်သးအတၢ်သူၣ်ဆူၣ်သးဂဲၤတဘျီအံၤ လူၤပိာ်မၤထွဲဝဲဒ်တၢ်သိၣ်တၢ်သီ တၢ်ဘျၢသနူပာ်လီၤဝဲအသိး တမၤသီၣ်အကလုၢ်ဘၣ်, ဟးဝဲမုာ်မုာ်ခုၣ်ခုၣ်, စိာ်ဃုာ်ဝဲဒီးတၢ်ကိးသတြီ လွံၢ်ထံၣ် အိၣ်ဒံး ထံရူၢ်ကီၢ်သဲး အထုးအစီ ဝံသးစူၤ အလၢအပှဲၤန့ၣ်လီၤ. တၢ်ဂ့ၢ်ကဲထီၣ်သးအံၤ စးထီၣ်လၢ 1948 လါ February 11 သီအနံၤ KNU ဒုးနဲၣ်ဖျါထီၣ်အတၢ်မိၣ်န့ၢ်သးလီ အထံအကီၢ် လၢအသူၣ်ဆူၣ်သးဂဲၤ ဒီးပာ်ဖှိၣ်ထီၣ်အသး ဟးဝ့ၤဝီၤလၢခူပူၤဝ့ၢ်ပူၤ တတီၢ်ဘၣ်တတီၢ် စိာ်ဃုာ်ဒီးတၢ်ကိးသတြီ ဃ့ထီၣ်ဝဲဒၣ်တၢ်ဂ့ၢ်လွံၢ်ထံၣ် လၢအမ့ၢ် တၢ ဟ့ၣ်ကညီကီၢ်တဘျီဃီ အဝဲန့ၣ်တၢ်သဘျ့, ခံန့ၣ် ဒုးနဲၣ်ကညီတဘးပယီၤတဘးတဘျီဃီ အဝဲအံၤန့ၣ်တၢ်ထဲသိးတုၤသိး, သၢန့ၣ် ပတသးလီထံကီၢ်ထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်, အခီပညီဝဲအံၤန့ၣ် မ့ၢ်ဝဲဒၣ်တၢ်မုာ်တၢ်ခုၣ်, ဒီးလွံၢ် ပတသးလီကလုာ်တၢ်သဘံၣ်ဘုၣ် တၢ်သဘံၣ်သဘုၣ်ဘၣ်, အခီပညီန့ၣ် တၢ်အိၣ်ဃူအိၣ်ဖိး, တၢ်ကိၢ်သတြီအံၤ အိၣ်သူၣ်လီၤပာ်စၢၤသးလၢကညီဖိတဖၣ် အသူၣ်ကံၢ်သးလဲပူၤဖးယံာ်လံန့ၣ်လီၤ. ကညီဖိတဖၣ်အတၢ်မိၣ်န့ၢ်သးလီအံၤ ဘၣ်လိာ်ဖိးမံဒီးထံကီၢ်အတၢ်မုၢ်လၢ်ကွၢ်စိန့ၣ်လီၤ. ဘၣ်ဆၣ်သနာ်က့ မုၢ်မဆါတနံၤအံၤ ကညီကလုာ်တဖၣ် ဒီးကလုာ်ဒူၣ်တဖၣ် ကဒီသဒၢလီၤက့ၤသးအဂီၢ်ဒီး တၢ်ဂုၤထီၣ်ပသီထီၣ်အဂီၢ် တအိၣ်န့ၢ်ဘၣ် တဒိးန့ၢ်ဘၣ်တၢ်ခွဲးတၢ်ယာ်နီတမံၤဒံးဘၣ်. အဝဲန့ၣ်လီၤတံၢ်ယၤဒီး ပကညီဖိတဖၣ်ဒ်သိး ကဒိးန့ၢ်ဘၣ်တၢ်သဘျ့အဂီၢ် ဘၣ်ဟူးဂဲၤဝဲလၢကျဲအဘိဘိ ဒီး လၢပတၢ်မိၣ်န့ၢ်သးလီတၢ်ခွဲးတၢ်ယာ်အဂီၢ် တုၤဘၣ်ဖီၣ်ထီၣ်စုကဝဲၤ တၢ်ပၢၢ်ဆၢအံၤ ပှဲၤထီၣ်ဝဲဒၣ် 71 နံၣ်လံန့ၣ်လီၤ. အခီပညီန့ၣ်ဒီး ပဃ့ထံကီၢ် ဘၣ်ဆၣ်သနာ်က့ဒီး ပဃ့တန့ၢ်ဘၣ်အဃိသတးဒီး ပကျဲလၢအဂုၤအဂၤတအိၣ်ဘၣ်, အိၣ်ဒၣ်တၢ်လၢပဘၣ်ဖီၣ်ထီၣ်တၢ်စုကဝဲၤန့ၣ်လီၤ. ဒီးခဲခါအံၤ 71 နံၣ်လံ လၢပဒုးန့ၢ်က့ၤပထံပကီၢ် ပတန့ၢ်ဘၣ်ဒံးဘၣ်နီၤ. ဆၢကတီၢ်ခါအံၤ ကညီဒီကလုာ်စၢဖှိၣ်ကရၢဒီးကလုာ်ဒူၣ်ဖီၣ်စုကဝဲၤတဖၣ် တၢ်ပၢၢ်ဆၢကရၢတနီၤ တၢ်ပတုာ်တၢ်ခး တၢ်ဆဲးလီၤမံၤပနီၣ် NCA လၢကီၢ်ပဒိၣ်ပယီၤသုးလံ ဘၣ်ဆၣ် ဒ်ထံဖိကီၢ်ဖိလိၣ်ဘၣ်က့ၤတၢ်မုာ်တၢ်ခုၣ်အနီၢ်ကီၢ် ဒ်အနီၢ်ကီၢ်အသိး တအိၣ်ထီၣ်ဝဲဂ့ၤဂ့ၤဘၣ်ဘၣ်နီတမံၤဒံးဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ အလီၢ်အိၣ်လၢကညီကလုာ်အံၤ ကဘၣ်ကျဲးစၢးမၤန့ၢ်သူၣ်ထီၣ်က့ၤပထံပကီၢ် ကီၢ်သူလ့ၤအံၤ တုၤအန့ၢ်ဒီး ဒ်ကလၢပှဲၤ ဒီးကလုာ်တကလုာ်အက့ၢ်အဂီၤ ကလုာ်အတၢ်လဲၤထီၣ်လဲၤထီ, ကလုာ်အတၢ်ဂုၤထီၣ်ပသီထီၣ်, ကလုာ်အတၢ်အီၣ်ကုာ်အီၣ်ပှဲၤအဂီၢ် လၢကျဲအဘိဘိန့ၣ်လီၤ. ပကညီဒီတကလုာ်အံၤ ဒ်ပတၢ်ကိးသတြီလွံၢ်ထံၣ်အံၤအသိး ပကဒုးနဲၣ်ဖျါထီၣ်ပတၢ်ဘၣ်သး မုၢ်တနံၤအံၤ လၢဟီၣ်ခိၣ်ဒီဖျၢၣ်အမဲာ်ညါ အကလုၢ်သီၣ်တမံၤဃီ, တၢ်မုၢ်လၢ်ကွၢ်စိတမံၤဃီ, အတၢ်ထံၣ်တၢ်ဘၣ်သးတမံၤဃီတက့ၢ်. အါန့ၢ်အန့ၣ် ပကညီဖိလၢအအိၣ်ထံဂုၤကီၢ်ဂၤတဖၣ် အလီၢ်အိၣ်လၢ ကဒုးနဲၣ်ဖျါထီၣ် အတၢ်ဘၣ်သး ထံကီၢ်ဘျီၣ်ဒိၣ်အမဲာ်ညါတဖၣ် ဃူဃူဖိးဖိးစ့ၢ်ကီးန့ၣ်လီၤ. တၢ်ဂ့ၢ်မိၢ်ပှၢ်လၢပတၢ်မိၣ်န့ၢ်သးလီ ဒီးတၢ်ကိးသတြီလွံၢ်ထံၣ် အတၢ်ဒုးသ့ၣ်ညါထီၣ်တဘျီအံၤ မ့ၢ်တၢ်ဒုးသ့ၣ်ညါဝဲဒၣ် ထံကီၢ်ပဒိၣ်တဖၣ် ကသ့ၣ်ညါပာ်ကဲ လုၢ်ဒိၣ်ပှ့ၤဒိၣ်ဝဲ ကညီဒီကလုာ်အတၢ်ဃ့ထီၣ်ဝဲ အတၢ်ဘၣ်သး အတၢ်မိၣ်န့ၢ်သးလီ လၢအလိၣ်ဘၣ်ဝဲထံကီၢ်တၢ်သဘျ့ အနီၢ်ကီၢ်အဂီၢ်န့ၣ်လီၤ. ကွဲးကဒီးဆူမဲာ်ညါ အါန့ၢ်အန့ၣ် ပဖီၣ်ဂၢၢ်ဖီၣ်ကျၢၤ ပှၤကလုာ်တကလုာ်အက့ၢ်အဂီၤသိး ကလုာ်တကလုာ်လၢအတၢ်လဲၤထီၣ်လဲၤထီအိၣ်ဝဲ ခီဖျိလၢတၢ်ကူၣ်ဘၣ်ကူၣ်သ့ အပတီၢ်လဲၤထီၣ်လဲၤထီအဃိန့ၣ်လီၤ. လၢတၢ်န့ၣ်အဃိ စိၤခဲအံၤဒီးဆူညါ တစိၤလဲၤတစိၤဟဲဝဲသိး ကညီစၢၤသွဲၣ်သီ သူၣ်ဘီၣ်သးစၢ်မုၣ်ခွါသ့ၣ် ကဘၣ်ဂုာ်ကျဲးစၢးထဲးဂံၢ်ထဲးဘါ မၤလီၤဃုာ်သ့ၣ်ညါအါထီၣ်တၢ်ကူၣ်ဘၣ်ကူၣ်သ့ ဒီးကမၤဒိၣ်ထီၣ်ထီထီၣ်ကညီကလုာ်အတၢ်အိၣ်မူလၢ အဒိဂ့ၤတဲာ်ဘၣ် ဒီးကဘၣ်သ့ၣ်ညါဒီသဒၢက့ၤအသးလၢတၢ်ကိးမံၤဒဲးအပူၤန့ၣ်လီၤ. ဒ်သိးတၢ်အုၣ်က့ၤခီၣ်က့ၤကညီကလုာ်အဘူၣ်အတီၢ် ကသ့ကန့ၢ်အဂီၢ် မူဒါအိၣ်လၢပပှၤကလုာ်ကိးဂၤဒဲးန့ၣ်လီၤ. ကိးနီၢ်ဂၤဒဲးန့ၣ်လီၤ. မူဒါအိၣ်လၢပစုပူၤနီၤ ခီပညီန့ၣ် ကညီဒီကလုာ်ဒီပုၢ်ဝဲၢ်မုၣ်ခွါခဲလၢာ်သ့ၣ်သုဧၢ, ကညီဒီကလုာ်အမုၢ်နံၤအံၤ ဘၣ်ထွဲဝဲဒီးကညီဒီတကလုာ်, ပကညီဒီတကလုာ်အမုၢ်နံၤအံၤ ဝံသးစူၤ ဘၣ်ထွဲဒီးကညီဒီတကလုာ်အဃိ ပကညီလၢအအိၣ်လၢတၢ်လီၢ်ကိးပူၤဒဲးသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ် ပဒိးန့ၢ်ဘၣ်အခွဲးအယာ်သိး တၢ်မၤလၤကပီၤပကညီဒီတကလုာ်အမုၢ်နံၤဒိၣ်အံၤ ဃူဃူဖိးဖိး ဒီးပကဒုးနဲၣ်ဖျါထီၣ်ပတၢ်ဘၣ်သး အတြီတြါဒူဒူတီတီ လၢဟီၣ်ခိၣ်ဒီဖျၢၣ်အမဲာ်ညါတက့ၢ်. ပကသ့ၣ်ညါကျဲးစၢးမၤပူၤဖျဲးထီၣ်ပသးလၢတၢ်ဆီၣ်တံၢ်မၤနၢၤအပူၤ, ဒီးပကဒုးနဲၣ်ဖျါထီၣ်ပတၢ်ဃူတၢ်ဖိးလၢကညီဒီကလုာ်မုၢ်နံၤအံၤ မုၢ်နံၤ လၢကညီဒီကလုာ်မုၢ်နံၤ ကညီဒီကလုာ်နီၢ်တယၢ်အဖီလာ်အံၤ ကိးနီၢ်ဂၤဒဲးတက့ၢ်. ဃူဃူဒူဒူတီတီ လၢတၢ်မၤသကိးအပူၤ ဆဲးလီၤဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဝဲၤလီၢ်ခိၣ်သ့ၣ် အဝဲန့ၣ်မ့ၢ်ဝဲဒၣ်လံာ်ဟ့ၣ်ယုၢ် လၢကညီတၢ်ပၢၢ်ဆၢ ကညီ ပှၤကညီ KNLA န့ၣ်သ့ၣ်န့ၣ် ကညီအသုးတကပၤန့ၣ်လီၤ. ဒီးကွဲးစ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပဖးဒီးပနၢ်ပၢၢ်အီၤညီ တထီတလၢဘၣ် ဒီးတဖုၣ်တလၢဘၣ်. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်လံာ်တဘ့ၣ် လၢအဲၣ်ဒိးဒုးသ့ၣ်ညါဖးပၠးဂုာ် တမူတကိးသ့ၣ်တဖၣ်န့ၣ်လီၤ. ဒီးတၢ်လၢအရ့ဒိၣ်ကတၢၢ်တနံၤညါအံၤ ပကဘၣ်သ့ၣ်ညါ February 11 သီ မ့ၢ်ဝဲဒၣ်ကညီဒီကလုာ်မုၢ်နံၤ ယိၤကိးဝဲဒၣ်လၢ วันชาติกะเหรี่ยง န့ၣ်လီၤ. တဂီၤညါအံၤဖးဖျါဂုာ်တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.